အဝဲတနံၤညါအံၤန့ၣ် အဝဲ ပတၢ်အိၣ်ဖှိၣ် အိၣ်ဘှံးနံၤတၢ်မၤလိမး, အိၣ်ကတဲာ်ကတီၤသးလၢ တၢ်ဟူးတၢ်ဂဲၤလၢတၢ်ဆါတၢ်ပှ့ၤမးအံၤ, အဝဲဝ့ၢ်ဖဲ ကၠိသရၣ်သရၣ်မုၣ်မး လၢ Sunday School အသရၣ်သရၣ်မုၣ်အံၤ, စိမတၤအမံၤဟူသၣ်ဖျါ ပသရၣ်မုၣ်ဖးအဲၣ်ထူ မၤလၢာ်ဂံၢ်လၢာ်ဘါလီၤ လၢ ဖိသၣ်အဂီၢ်မး, အဝဲစိမတၤ သၢလီၤဆိကိးထံသၣ်, အဝဲန့ၣ်လၢ ပအိၣ်မဟါ, အိၣ်မဟါအဝ့ၢ်မး, ယီမံၤ ယီမံၤ, ကိးထံသၣ်ဝဲန့ၣ် ဖဲဒၣ်အပှ့ၤဂ့ၤမး, လဲၤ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 , ပှၤဆါတၢ်ဖိမး, လၢပဟဲမၤလၢ လၢဖံဖံအဟံၣ်အံၤ, လၢ အဝဲန့ၣ်ခီန့ၣ် ခိၣ်တယီၤ, ခိၣ်တယီၤ, ခိၣ်တယီၤအတၢ်ဖိတၢ်လံၤ ဟဲဟ့ၣ်ဂံၢ်ဟ့ၣ်ဘါပှၤနီၤ, တနံၤညါအံၤန့ၣ် ပ Sunday School တၢ်ဟူးတၢ်ဂဲၤ လၢတၢ်ဃုစ့ပာ်ကီၤနီၤ, တၢ်မၤအါဒၣ်စ့မၤဘူၣ်လီၤနီၤ, အဝဲလၢ ယွၤတၢ်သးခုကစီၣ်အတၢ်ဖံးတၢ်မၤလီၤမး, ပဟ့ၣ်ဂံၢ်ဟ့ၣ်ဘါလၢသုးခိၣ်လီၤသး, အဝဲဒၣ်တကးထီၣ်ဒံးဘၣ်မး, အဝဲပှၤတပှ့ၤအီၤတၢ်ဒံးဘၣ်မး, လၢခဲကမးတၢ်ဆၢကတီၢ်မ့ၢ်ကးထီၣ်ကမးမး, ဟဲဟ့ၣ်ဂံၢ်ဟ့ၣ်ဘါပှၤမးအံၤ, ဟဲမၤလၢပသဲးထီၣ်အဟံၣ်, သဲးထီၣ်လၢမ့ၢ် ယွၤဆိၣ်ဂ့ၤနီၤ သဲးထီၣ်, ယွၤဆိၣ်ဂ့ၤ, ယွၤဆိၣ်ဂ့ၤ, အဝဲပမၤ Sunday School တၢ်ဟူးတၢ်ဂဲၤ တၢ်ဆါတၢ်ပှ့ၤ, ပသရၣ်မုၣ်လိၣ်လၢအံၤနီၤ ဟ့ၣ်လီၤသး, အနၢ်လိၤဂ့ၤမးလီၤ အဝဲဒၣ်န့ၣ်, အဝဲန့ၣ် ထံကဲပှ့ၤမး ပှၤလၢအပှ့ၤအတၢ်, အဝဲပှၤကဟဲ ပှ့ၤအကဒါက့ၤတၢ်မး ဟ့ၣ်လီၤသးလီၤနီၤ တဂၤလၢသနဲၣ်, အဝဲဟဲကၠီလီၤတၢ်ဖိတၢ်လံၤလံမး, ကတီၤသးလံ ကတီၤသးလံ, ပသရၣ်မုၣ်စ့, ပသရၣ်မုၣ်ဖီ, ပသရၣ်မုၣ်ကျူ မၤလၢာ်ဂံၢ်လၢာ်ဘါလီၤ လၢယွၤအဂီၢ်နီၤ, လၢပဖုဟံၣ်မဲာ်ညါအံၤ ဟဲဟ့ၣ်ဂံၢ်ဟ့ၣ်ဘါပှၤမး, လၢကိးတယီၤ ကိးတယီၤ, ကိးတယီၤ အပှဲၤမး လၢစိမတၤ ယဟဲလၢညါဘျီယၤဆၢကြၢး အဝဲပတၢ်ဖံးတၢ်မၤစးထီၣ်လံနီၤ, အဝဲပသရၣ်ဖီနူ ကးစဲးကျိး ဝဲမး ဝဲမး, အဝဲန့ၣ် တၢ်ဆါတၢ်ပှ့ၤမး, ဟဲဟ့ၣ်ဂံၢ်ဟ့ၣ်ဘါပှၤမး, လၢပသရၣ်မုၣ်စ့ ဆါမလီၤ ကိးက့ စမူစၢလၢခီမး ခဲလၢာ်နီၤ, စမူစၢလၢခီယကဲလဲၤသီး လၢ ဟဲဟ့ၣ်ဂံၢ်ဟ့ၣ်ဘါလၢခီ ကိးဆ့မီၤလီၤစီၤ လၢပှၤဟဲပှ့ၤအီၤတၢ်အံၤ, ကိးဆ့ယွၤဆိၣ်ဂ့ၤ, လၢယတတ့စးဒီးတၢ်ကဆှဲကဆှီမူဒါခိၣ်လံ, မ့ၢ် ဟဲဟ့ၣ်ဂံၢ်ဟ့ၣ်ဘါသကိးမး လၢအံၤခီဒု ပသရၣ်မုၣ်စ့လဘဲနီၤ, အဝဲန့ၣ်ကိးယၤလၢ ဖးကဖီ ဖးကဖီနီၤ, ဝံၣ်မး ဟဲဟ့ၣ်ဂံၢ်ဟ့ၣ်ဘါ လၢအံၤဘဲမးအံၤ, ဟဲဟ့ၣ်ဂံၢ်ဟ့ၣ်ဘါ ဝံၣ်မး နီတမံၤနီတမံၤ အဝဲ ကၢ်ထီၣ်ကးလံနီၤ, ကၢ်ထီၣ်ကးလံ, အဝဲ ဆဲးကျိး ဆဲးကျိး တၢ်အီၣ်တခါအံၤဝံၣ်မး, ဆဲးကျိး ဆဲးကျိး, ပှၤကးတၢ်ဖိမးလၢခါ, အဝဲ တၢ်စၢ်လၢခရံာ်အဂီၢ်လီၤမး, တနံၤအဝဲပ Sunday School တၢ်ဟူးတၢ်ဂဲၤ တၢ်ဆါတၢ်ပှ့ၤမး, အဝဲန့ၣ် ယွၤတၢ်သးခုကစီၣ်တၢ်ဖံးတၢ်မၤလီၤ, ပမၤသကိးဘၣ်အီၤ, လဲၣ်, ပှၤနီၢ်အီၣ်တၢ်ဝံၣ်မးအံၤ နကွၢ်လဲၣ်, ဝံၣ်မးအံၤ, မ့ၢ်ဟဲသးအညီ လဲၣ်, ပှဲၤဒုးဘီၣ်ဘူးလၢၤဘၣ်နတၢ်, မ့ၢ်ဝဲ မ့ၢ်ဝဲ, လဲၤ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 , ပှၤဆါတၢ်ဖိမး, ပှၤဆါတၢ်ဖိ, လဲၤ, ပကၠီ, ဟဲပှ့ၤအီၣ်တၢ်မး, ပှၤပှ့ၤအီၣ်တၢ်ဖိလဲၣ်, တၢ်မုၢ်ကနီၤ, အိၣ်ဆူၣ်အိၣ်ချ့, တနံၤညါအံၤန့ၣ် မူခိၣ်ကလံၤသီၣ်ဂီၤဂ့ၤမးလီၤ, အဝဲ လၢပအိၣ်ဒီးတၢ်ရဲၣ်တၢ်ကျဲၤ ကစၢ်ယွၤဆိၣ်ဂ့ၤပှၤလီၤအံၤ, ပှၤတဟဲအါဒံးဘၣ်မးဝဲ, လၢပှၤဟဲဟ့ၣ်ဂံၢ်ဟ့ၣ်ဘါဝဲ, ကိးဆံး ယွၤဆိၣ်ဂ့ၤ အိၣ်ဆူၣ်အိၣ်ချ့, နီၢ်ဒီး အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤ, အဝဲဝံၤန့ၣ် ကိးဘၢ ကိးဘၢ ကိးဘၢ, ဝံၤခီန့ၣ် ကလဲၤလၢ မီၤဆံလီ ကီညံဘျဲး ကီညံဘျဲး, လၢ ဆဲးကစၢ်မး ပှၤဆါတၢ်ဖိ, လၢ ဝံၤခီန့ၣ် ဆဲးကျိးလီၤ ပသရၣ်မုၣ်က့ မၤသပှၢ်လီၤ, လၢပှၤဟဲဟ့ၣ်ဂံၢ်ဘါပှၤ, ပှၤပှ့ၤအီၣ်တၢ်ဖိ, ထံကဲးလၢထံကဲး, ထံကဲး ပှၤဟဲပှ့ၤအီၣ်တၢ်ဖိ, အဝဲပှၤတဟဲအါဒံးဘၣ်. ဟဲဟ့ၣ်ဂံၢ်ဟ့ၣ်ဘါပှၤနီၤ, တၢ်အီၣ်ဝံၣ်မး, တၢ်အီၣ်တၢ်အီကတဲာ်ကတီၤသး လၢလၢပှဲၤပှဲၤလီၤ. ဆီဒံၣ်ကၠီ ပှၤခိးအယံာ်ကဲမး. ဟဲအီၣ်တၢ်လံ ဟဲအီၣ်တၢ်လံ လၢ Sunday School တၢ်ဟူးတၢ်ဂဲၤ တၢ်အီၣ်တၢ်အီ အဝဲန့ၣ် မနုၤကၠီၣ်ဝဲလီၤ သရၣ်မုၣ်, မနုၤကၠီၣ်ဝဲလီၤ, ဆီဒဲးဆ့ကၠီၣ် အဝဲဖိသၣ်ကၠဲဂ့ၤမးအံၤ, လၢပနီၢ်ဆှၢသရၣ်မုၣ်ခ့ အဝဲခီန့ၣ် ဆိကမိၣ်တၢ် ဆိကမိၣ်တၢ် လၢပသရၣ်မုၣ်ကၠိခိၣ်အံၤ မၤသကိးလီၤ နီၢ်သရၣ်မုၣ် အီၣ်သကိး လၢခီဒီး ဟဲအီၣ်သကိးမး ဟဲဟ့ၣ်ဂံၢ်ဟ့ၣ်ဘါသကိး အဝဲ ယဒုးပၠးသုလၢပှၤအီၣ်တၢ်ဖိလဲၣ်. ပှၤမၤကိးတယီၤမ့ၢ်ဟူသၣ်ဖျါလဲၣ်မး အတၢ်န့ၣ် အၢၣ်လီၤဖိဒီဒူၣ်ညါမး ခံခွါဂ့ၤ လၢ 10 တၢ် အီၣ်သရၣ်မုၣ်အီၣ် အဝဲန့ၣ် နမၤန့ၢ်ပှၤတၢ်ဘၣ်ဘၣ်စံးဘျုးနၤမး အဝဲတခီဒ့ဝဲန့ၣ် ထိးတခီဒ့ ကျီၢ်တခီဒ့ လံပာ်န့ၣ်ကဲကျီၢ် လံပာ်န့ၣ်ကဲထိး ဒ်သိးသိး ကျီၢ်ဒ်သိးသိးလီၤ. ဘၣ်လဲၤဖိတဒါ မၤမၤသးဝံၤဒီးနုနုဂၤသၢ နီၤ, အဝဲမၤတၢ်ဆါတၢ်ပှ့ၤန့ၣ် ခံတီၤမး လဲၣ်တတီၤ, လၢဖး လၢန့ၣ်ခါ ပှၤဂဲၤမး ဂဲၤကီး တၢ်ဆါတၢ်ပှ့ၤတနံၤအံၤ အိၣ်ဘှံးနံၤတၢ်မၤလိ သရၣ်သးမုၣ်သ့ၣ်တဖၣ် အိၣ်ဒီးတၢ်ဟူးတၢ်ဂဲၤ ဒီးတၢ်မၤအါထီၣ်စ့မီၢ်ဘိမး လၢဖိသၣ်သန့ ခီနီခီနီ ပှဲၤဆါခီနီလဲၣ်. ဟဲဟံးဂ့ၤဟ့ၣ်ဘါသကိးနီၤ, လၢအဝဲ ခိၣ်သၣ်တကးဂ့ၤမးတခါ, လၢပှဲၤဆါတၢ်ဖိန့ၣ် သရၣ်မုၣ်ချိၣ်ဟဲဟံးဂ့ၤဟ့ၣ်ဘါပှၤ, သရၣ်မုၣ်ချိၣ်အီၣ်လၢအါကတၢၢ်လီၤဒီး တၢ်ဆါတၢ်ပှ့ၤဒီဒူၣ်အံၤနီၤ, ဟ့ၣ်ဂံၢ်ဟ့ၣ်ဘါ, ကပျးသုလၢတၢ်အီၣ်လၢအဝံၣ်လၢအဘဲအံၤ, လၢသ့ၣ်ခီၣ်ထံးအံၤ, ဝံၣ်မးဘဲ အသဒါ တၢ်သဒါန့ၣ် တၢ်ဝံၣ်တၢ်ဘဲ လၢပှဲၤဆါတၢ်ဖိ, လၢသရၣ်ဟဲဒိးန့ၢ်ယံာ်ယံာ်ကဲယဲအလီၤအဲၣ်မး, လၢန့ၣ်ယဲအီၤန့ၣ်ယဲအံၤလီၤ, ပဖိတဘၣ်, ပသ့ၣ်နီၣ်က့ၤလၢပဖိသၣ်ခါမး, ဘဲမး ဘဲမး, လၢ ထံမိၢ်ပှၢ်အမီၢ်ဒဲး, ပှၤလၢအဒိးတၢ်ဂ့ၤကတၢၢ်အံၤ, အံၤနီၤ, ဟဲဟ့ၣ်ဂံၢ်ဟ့ၣ်ဘါပှၤမးအံၤ, ပှၤဆါတၢ်ဖိလီၤန့ၣ် ပှၤဂဲၤမး, အဝဲ အဝဲန့ၣ်ကၠိ တၢ်ဟူးတၢ်ဂဲၤမး, Sunday school, Sunday school, ခီဆွဲသီး လၢသရၣ်မုၣ်လိၣ် ဟဲလၢသရၣ်မုၣ်လၢဟဲဟ့ၣ်ဂံၢ်ဘါပှၤ သဲးထီၣ်မုၣ်ဟဲက့ၤလံ ယွၤဆိၣ်ဂ့ၤသဲးထီၣ်မုၣ်, ဂုာ်ကျဲးစၢးဝဲဒၣ်လံ, ယကလဲၤသီ အိၣ်ကလီလံနီၤ ပှၤတဟဲပှ့ၤဒံးဘၣ်, ဖးကဖီဝဲ တနံၤန့ၣ် တၢ်ခုဂ့ၤမး လၢပှၤမၤ စဲးကျိးအမံၤဟူသၣ်ဖျါ လၢသ့ၣ်ဖိတခိၣ်အခီၣ်ထံး ခုဂ့ၤမး, စဲးကျိး စဲးကျိး, ပှၤမၤတၢ်ဖိလၢအမဲာ်ဆှးအလီၢ်တအိၣ်ဘၣ်, ဟ့ၣ်လီၤသးလီၤ လၢယွၤတၢ်သးခုကစီၣ်တၢ်ဖံးတၢ်မၤ, ယသဲထီၣ်နီၤ, ယသဲထီၣ်ဝဲဘၣ်ထွဲလၢ တၢ်ကဆှဲကဆှီမး, နီၤ, ပှၤဝံၣ်မးဘဲမး, ပျးသုနီၤ, ဟဲဟ့ၣ်ဂံၢ်ဟ့ၣ်ဘါပှၤနီၤ ဘဲမး ပှၤတနံၤတၢ်ဆၢကတီၢ်ဂ့ၤမးလီၤနီၤ, စံးဘျုးယွၤလၢ န့ၢ်ဘၣ်တၢ်ဆၢကတီၢ်လၢအဂ့ၤ, လၢန့ၣ်ခီဒုန့ၣ် ကိးတယီၤ ကိးခီနီ ဟ့ၣ်ဂံၢ်ဟ့ၣ်ဘါ